Hello နီၤ, ဒီပုၢ်ဒီဝဲၢ်ခဲလၢာ်နီၤ, တမုၢ်တကိးခဲလၢာ်, အိၣ်ယံာ်မ့ၢ်ဂ့ၤ အိၣ်ဘူးမ့ၢ်ဂ့ၤ, ယဆၢမုၢ်လၢ်လၢ အဝဲ ကစၢ်ယွၤလၢ ပဘါအီၤ ပတထံၣ်အီၤဘၣ်နာ်က့သ့ၣ်နီၤ, အဃိဒီး အိၣ်လၢလံာ်စီဆှံပူၤနီၤ, တၢ်ကွဲးအသးသ့ၣ်တဖၣ်နီၤ, အဃိဒီး ယဆၢမုၢ်လၢ်လၢ ယပှၤဂီၢ်မုၢ်, ယပှၤနီၤ တမုၢ်တကိးလၢဟီၣ်ခိၣ်ဒီဖျၢၣ်နီၤ, ဆၢမုၢ်လၢ်လၢ မ်ယွၤလၢအမူဝဲတဂၤကအံးလၢကွၢ်လီၤဘၣ် ယပှၤဂီၢ်မုၢ်, ယတံၤသကိးခဲလၢာ်လၢဟီၣ်ခိၣ်ဒီဖျၢၣ်န့ၣ်တက့ၢ်နီၤ, အဃိဒီး မ်ယွၤလၢမူဝဲတဂၤ ကဆိၣ်ဂ့ၤဘၣ်ယၤခါဆူညါတက့ၢ်နီၤ, အဝဲ မ့ၢ်အဝဲ မ့ၢ်အဝဲ အဝဲထါညါန့ၣ် ယအဲၣ်ဒိးတဲလီၤဘၣ်သးဘၣ်ဃးဒီး အဝဲ ယနၢ်ဟူလၢယဝဲ သကိးတဂၤ အဝဲ တဲဘၣ်ယၤနီၤ, အဝဲ ဘၣ်ဃးလၢဟီၣ်ခိၣ်တဘ့ၣ်နီၤ, ဟီၣ်ခိၣ်တဘ့ၣ်န့ၣ်မ့ၢ်ဧါ, ဒ်သိး အဝဲ ပမ့ၢ်ဝဲဒၣ်ပှၤဟီၣ်ခိၣ်ဖိအသိးနီၤ, ပဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲ တၢ်နးတၢ်ဖှီၣ် တုၤဒၣ်လဲာ် တုၤဒၣ်လဲာ်လၢ ဟံၣ်ဖိဃီဖိ ကဒဲကဒဲ အဝဲ ထီဒါလီၤအိၣ် ဟံၣ်ဖိဃီဖိ ဒ်သိးမ့ၢ် အဝဲတၢ်လိၣ်ဘၣ်အိၣ် တၢ်ဝဲတကူတလၢဘၣ်နီၤ, တၢ်အီၣ်တၢ်အီသ့ၣ်တဖၣ်နီၤ, အဝဲတၢ်လိၣ်ဘၣ်ခဲလၢာ်နီၤ, အဃိဒီးနီၤ လၢဟီၣ်ခိၣ်တဘ့ၣ်မ့ၢ် အဝဲပဘၣ်ကွၢ်ဆၢၣ်မဲာ်လီၤ. အဃိဒီး ယအဲၣ်ဒိးဟ့ၣ်ဂံၢ်ဘါဘၣ် ယတံၤသကိးနၤခဲလၢာ်နီၤ, အဃိဒီးမ့ၢ် ပမ့ၢ်ထံၣ်ဘၣ်မ့ၢ် ဂဲၤတၢ်ကီတၢ်ခဲသ့ၣ်တဖၣ်နီၤ, မ့ၢ် ပာ်ဆူၣ်ပသးနီၤ, အဃိဒီး ဃ့တၢ်လၢယွၤနီၤ, ဒ်သိး မ့ၢ် ယွၤလၢအမူဝဲတဂၤ အဝဲတၢ်ခဲလၢာ်စုပူၤ ဒီး ကအံးလီၤကွၢ်လီၤဘၣ်ပှၤနီၤ, ကအံးလီၤကွၢ်လီၤဘၣ် ယပှၤဂီၢ်မုၢ်လၢဟီၣ်ခိၣ်ဒီဖျၢၣ်နီၤ, အဃိဒီး ယသကိးတဂၤအဝဲတဲဘၣ်ယၤနီၤ, လၢဝဲ ယကိးလၢဝဲဒဲကဝီၤပူၤနီၤ, အဝဲ ပှၤအိၣ်ဟံၣ်အိၣ်ဘိလိာ်သးလီၤအီၤတၢ်န့ၣ်နီၤ, အဝဲ ဒ်သိးမ့ၢ် အဝဲတၢ်တူၢ်ဘၣ်အိၣ်နီၤ, အတၢ်တူၢ်ဘၣ်အိၣ် အဘၣ်ဃးဒီးလၢအဟံၣ်ဖိဃီဖိနီၤ, ဟံၣ်ဖိဃီဖိဝဲ တၢ်ပှဲၤတအိၣ်ဘၣ်ပူၤလီၤဒီး ဘၣ်ဃးဒီးအဖိသ့ၣ်မနုၤသ့ၣ်နီၤ, အဖိန့ၣ်ဝဲ အဘၣ်ကွၢ်ဆၢၣ်မဲာ်ဝဲဒၣ်ဒ်သိး အဝဲ တလၢတပှဲၤဘၣ်နီၤ, ဒ်သိးဝဲ အဘၣ်ကွၢ်ထွဲတၢ်နီၤ, အဘၣ်ကွၢ်ထွဲတၢ်ဝဲ အဘၣ်ထီၣ်ဝဲ အဘၣ်ထီၣ်ဝဲဒၣ်ဝဲတၢ်ထဲမးလီၤဝဲ အဖိတၢ်နီၤ, အဃိဒီး နီၤဝဲ အဝဲကဲဝဲဒၣ်ဝဲ ကဲဒၣ်ပၢ်ဝဲတဂၤနီၤ, အဃိဒီးလၢဟံၣ်ဖိဃီပူၤဒီး အဝဲတၢ်ပှဲၤတအိၣ်ဘၣ် တုၤဒၣ်လဲာ်နီၤ, တုၤဒၣ်လဲာ်လၢ အမၤသံလီၤအနီၢ်အကစၢ်အသးနီၤ, အဃိဒီးမ့ၢ်အဝဲ တၢ်လၢ တဂ့ၤဘၣ်နီၤ, လံာ်စီဆှံပူၤ လံာ်စီဆှံပူၤဝဲ တြီ လံာ်စီဆှံပူၤတြီဝဲဒၣ်နီၤ, နမၤသံလီၤနဝဲကစၢ်အနီၢ်ခိန့ၣ်နီၤ, နနီၢ်ခိန့ၣ် မ့ၢ်ယွၤ မ့ၢ်ယွၤအတၢ်လုၢ်ဟံၣ်နီၤ, အဃိဒီးမ့ၢ်အဝဲ လၢလံာ်စီဆှံပူၤ ကစၢ်ယွၤကလုၢ်ကထါ ကစၢ်ယွၤသိၣ်လိပှၤ ပနီၢ်ကစၢ်န့ၣ် ပတဘၣ်လိၣ်မၤသံလိာ်သးဘၣ်. အဝဲပမ့ၢ်မၤသံလိာ်သးန့ၣ် ပတန့ၢ်ဘၣ်ဝဲ တၢ်အုၣ်က့ၤခီၣ်က့ၤဘၣ်, ပဝဲတန့ၢ်ဘၣ်ဝဲ တၢ်မူလီၤထူလီၤယိာ်ဘၣ်နီၤ. အဝဲန့ၣ်မ့ၢ်ဝဲဒၣ်ဝဲ တၢ်ဒုးဘၣ် နွံစိၤနွံဃၣ်နီၤ, လၢလၢမ့ၢ်အဝဲ ပဟဲထီၣ်လၢဝဲဒုးလီၤခိၣ် လၢဟီၣ်ခိၣ်တဘ့ၣ်နီၤ. အဃိလီၤ, အဃိဒီး ယဲဒၣ်ယစ့ၢ်ကီးနာ်က့သ့ၣ်နီၤ, ယဂဲၤတၢ်တူၢ်ဘၣ်ဒီဒူၣ်နီၤ, တၢ်တူၢ်ဘၣ်ဖဲဖဲ ယမိၢ်သံဝံၤလီၢ်ခံ ယနီၢ်သံဝံၤလီၢ်ခံနီၤ, ယမိၢ်န့ၣ် အဲၣ်ယၤဒိၣ်မးနီၤ, အဃိဒီး မ့မ့ၢ်ဝဲယပၢ်န့ၣ် ဝဲ တၢ်သ့ၣ်ညါနၢ်ပၢၢ်ဒီးလၢယဖီခိၣ်ဝဲတအိၣ်ဘၣ်, ယၤန့ၣ်ဝဲ ယမ့ၢ်ဝဲဒၣ် ပှၤတဒါနီၤ, အဃိဒီး ကစၢ်ယွၤတ့လီၤယၤ, ကစၢ်ယွၤအဲၣ်ယၤနီၤ, ကစၢ်ယွၤ ဒ်သိး ယဝဲကအိၣ်မူဒ်သိး အဝဲ ကကဲဘျုးလၢ ယပှၤဂီၢ်မုၢ်အဂီၢ်နီၤ, အဝဲကကဲဘျုးလၢ ယပှၤကလုာ်အဂီၢ်, ကကဲဘျုးလၢယ ပှၤလၢခိၣ်လၢဃၢၤနီၤ, အဃိနီၤ ယၤန့ၣ် မ့ၢ်ဝဲ တမ့ၢ်န့ၣ် ယသံဖးယံာ်လံနီၤ, အဃိဒီး ခီဖျိလၢအဝဲ ကစၢ်ယွၤ အပာ်မူယၤနီၤ, အဃိဒီး ယမ့ၢ်တဲဘၣ်ဃးလိာ်သးဒ်သိး ယဝဲတၢ်လဲၤခီဖျိန့ၣ် အိၣ်ဒီဒူၣ်နီၤ, ယတၢ်လဲၤခီဖျိလၢယနီၢ်ဆါနီၤ, ယၤန့ၣ် ယဘၣ်ကွၢ်ဆၢၣ်မဲာ်ဒီဒူၣ်နီၤ, ယၤန့ၣ် ယနီၢ်ဆံးခါ ပှၤမၤစၢၤတအိၣ်နီတဂၤနီၤ, အဝဲ မ့ၢ်အပှၤမၤစၢၤယၤန့ၣ် အိၣ်ဒၣ် ယမိၢ်လီၤနီၤ, လၢလၢဝဲယပၢ်န့ၣ် တကွၢ်ထွဲယၤဘၣ်နီၤ, ပှၤကွၢ်ထွဲယၤန့ၣ်မ့ၢ်ဝဲဒၣ် ယမိၢ်ဒီးယဖံလၢ ယတံၤသ့ၣ်တဖၣ်လီၤနီၤ, အဃိ အကွၢ်လုၢ်ဒိၣ်ထီၣ်ယၤနီၤ, မ့မ့ၢ်လၢ ယပၢ်န့ၣ် ဟးမၤတဂၤအီၣ်တဂၤ မ့ၢ် တသ့ၣ်ညါလၢဖိဂီၢ်လံၤဂီၢ်ဘၣ်နီၤ, အဃိနီၤ တုၤလၢ ယနီၢ်ဒိၣ်တထဲလီၤန့ၣ်နီၤ, အဃိဒီး ယစံးဘျုးဘၣ်ဝဲ ယမိၢ်နီၤ လၢ အကွၢ်လုၢ်ဒိၣ်ထီၣ်ယၤ, ယစံးဘျုးဘၣ် အဝဲပှၤလၢခိၣ်လၢဃၢၤနီၤ, လၢ အဝဲကဟု အကဟု ကယၤယၤနီၤ, အဃိဒီး ယၤန့ၣ် ယနီၢ်ဆံးခါန့ၣ် ယအဲၣ်ဒိးဝဲထီၣ်ဘၣ်သး ကၠိ တဖျိ ဘၣ်ဆၣ်န့ၣ်နီၤ ပှၤမၤစၢၤတအိၣ်နီတဘၣ်နီၤ, အဃိဒီးတုၤလၢဝဲယနီၢ်ဒိၣ်ထီၣ်နီၤ, အဝဲအဘၣ်ဃးလိာ်သးဒ်သိး ဝဲတၢ်ကူၣ်သ့နီၤ, အဝဲ မ့ၢ်ဝဲတၢ်ကူၣ်သ့ဝဲတကဲးတမှဲးနီၤ, ယလူၤဃုနီၤ, ယလူၤဃုထီၣ်နီၤ, ယလူၤဃုမၤလိနီၤ, အဃိဒီး ယမၤလိဘၣ်ယိၤအံၤ, ယမၤလိဘၣ်ဝဲကီၢ်လိၤဝဲနီၤ, ယမၤလိဘၣ်တၢ်နီၤ, အဝဲ နာ်က့ဒ်မ့ၢ်အဝဲ တစဲးတမှဲးနီၤ, မ့ၢ်ဧါ, အဃိဒီး မ့မ့ၢ်ယၤဒီး ယဝဲထီၣ်ကၠိတဖျိဘၣ်နီၤ, နာ်က့မ့ၢ်အဝဲ ကစၢ်ယွၤဟ့ၣ်ယၤဝဲတၢ်လၢ်နီၤ, လၢ ယၤန့ၣ် ယသးဝံၣ်တၢ်သ့နီၤ, ယဒ့တၢ်သ့, ယဝဲထုးအီၣ်တၢ်သးဝံၣ်တနၤန့ၣ် တအိၣ်ဒၣ်ဒုးယၤနီၤ, အဃိဒီး ယဆၢမုၢ်လၢ်လၢ ယ တမုၢ်တကိးသ့ၣ်တဖၣ်လၢ Facebook အိၣ်ယမ့ၢ်အိၣ်ဘိမ့ၢ် မ့ၢ်ဝဲထံၣ်ဘၣ်ယဝဲတၢ်အိၣ်မူန့ၣ်ဒ်သိး ကဟ့ၣ်ဂံၢ်ဘါယၤနီၤ, အဝဲက support ယၤနီၤ, ဒ်သိးဝဲ ယ YouTube channel တခါအံၤနီၤ, ဒ်သိးမ့ၢ် ယမ့ၢ်န့ၢ်ဘၣ်နီၤ အဘိလဲၣ်, ဒ်သိး YouTube partner နီၤ အမ့ၢ်ဝဲတူၢ်လိာ်ယၤ, ယမ့ၢ်ကဲထီၣ်ဘၣ်နီၤ YouTube အပှၤနီၤ, အဃိဒီး ယကမၤစၢၤနီၤ ယပှၤကလုာ်ပှၤကညီ မ့ၢ်ပှၤလၢခိၣ်လၢဃၢၤ မ့မ့ၢ်ဒၣ်ဝဲ ယအၢၣ်လီၤယသး လၢ ယဝဲကစၢ်ဂီၤ ယဝဲကစၢ်ဂီၤခါဆူညါ ယဝဲတၢ်အိၣ်မူခါဆူညါနီၤ ယဝဲကမၤဘျုးဝဲဒၣ် ပှၤလၢခိၣ်ဃၢၤလီၤ. ယၤန့ၣ် ယနီၢ်ဆံးခါနီၤ ယပာ်သးလၢ ယဝဲကကဲဝဲဒၣ် ဒ်သိးဝဲ မ့ၢ်ဖဲကြၢးဝဲတဂၤအံၤမ့ၢ်နီၤ, အဃိဒီး နာ်က့န့ၣ် မ့ၢ်အဝဲ မ့ၢ်အဝဲ တန့ၢ်ဘၣ်နာ်က့န့ၣ်နီၤ, ဖဲဝဲတလၢ်အိၣ်ဒီးဝဲနီၤ, ကစၢ်ယွၤ ဟ့ၣ်အတလၢ် ဒီး ယသးမံလီၤနီၤ, အဃိ မ်ယွၤလၢမူဝဲတဂၤနီၤ ကဆိၣ်ဂ့ၤဘၣ်ယၤခါဆူညါ, ကက့ၤလၢကွၢ်လီၤဘၣ်ယၤခါဆူညါန့ၣ်တက့ၢ်. မ့ၢ်ယတၢ်ဆၢမုၢ်လၢ်လၢ မုၢ်တဟါညါလီၤ. အၤမ့ၣ်နီၤ, bye bye.